ကဲ ဂီၤနံၤဟါနၤလၢအဂ့ၤ သမူသကိးသ့ၣ်, ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါခဲလၢာ်, ထံၣ်လိာ်ကဒီးသးလံ. အဝဲ တၢ်ကစီၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဒုး အဝဲလၢပယီၤကျိာ်ဒုး ယထံၣ်လၢပှၤကွဲးလီၤန့ၣ်အိၣ်လံ. အဝဲတၢ်တၢတၢတခါန့ၣ် အဝဲ သုးက့သၢအတၢ်ကစီၣ်, အဝဲန့ၣ်န့ၣ် KNDO သုးရ့ၣ်သၢ အသုးရ့ၣ်ခိၣ် စီၤလါရွှ့ၣ်ဟဲ အတၢ်ဘိးဘၣ်သ့ၣ်ညါလီၤ ဆူထံဖိကီၢ်ဖိအအိၣ်, ဒီးတၢ်ခံခါတခါန့ၣ် အဝဲမ့ၢ်ဝဲဒၣ် သုးက့ဃုအတၢ်ဒုးအကစီၣ်, ဒီးဒုၣ်ဒါဒုး သံ ဖးအါညါ ဘၣ်ဒိဖးအါညါ, ဒီးတၢ်သးအုးစ့ၢ်ကီးဒီးအိၣ်လီၤ. ဒီးဆူညါတခါန့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ်, မ့ၢ်ဝဲဒၣ် မြောက်ပိုင်း အဝဲန့ၣ် ပကိးလၢ 1027 operation အတၢ်ရဲၣ်တၢ်ကျဲၤဖးဒိၣ်န့ၣ်လီၤ. ဒီးတၢ်ကစီၣ်ဂၤအတၢ်ပိာ်ထွဲန့ၣ်လီၤ. အဝဲ တနံၤညါအံၤ ယထံၣ်ဖဲ မဟါတနံၤမ့ၢ်နီၤ, မဟါတနံၤ နပှၤ post လီၤတနံၤညါအံၤလီၤ. အဝဲလၢ Karen National Union အ page အပူၤန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ်, အဝဲ ဘၣ်ဃးဒီးအဝဲလၢၢ်ဒိၣ် ဒီးအဝဲန့ၣ် နါသးကွ့ အဘၢၣ်စၢၤန့ၣ် အဝဲ သုးခိၣ် အဝဲသုးရ့ၣ်ခိၣ် သုးရ့ၣ် KNDO သုးရ့ၣ်သၢ အသုးရ့ၣ်ခိၣ် စီၤလါရွှ့ၣ်ဟဲ ထုးထီၣ်ဝဲဒၣ် statement တဘ့ၣ်, ထုးထီၣ်ဝဲဒၣ်လံာ်ဘိးဘၣ်သ့ၣ်ညါတဘ့ၣ်မ့ၢ်နီၤ. ဘိးဘၣ်သ့ၣ်ညါဝဲန့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်ဝဲဒၣ် သၢထံၣ်, တၢထံၣ်အံၤန့ၣ် အဝဲဘၣ်ဃးလၢလၢၢ်ဒိၣ် လၢၢ်ဒိၣ်ဒီးနါသးကွ့အဘၢၣ်စၢၤန့ၣ် ထံဖိကီၢ်ဖိမ့ၢ်ဂ့ၤ, ကမျၢၢ်မ့ၢ်ဂ့ၤ, ပှၤဘၣ်မူဘၣ်ဒါမ့ၢ်ဂ့ၤ, တဂၤလၢ်လၢ်လၢအဘၣ်ထွဲဘၣ်ဃးလိာ်အသးဒီး ပယီၤန့ၣ်လ့ၤတက့ၢ် တဘၣ်ဟးထီၣ်က့ၤလီၤဘၣ်န့ၣ်လီၤ. အဝဲတၢ်ခံထံၣ်တထံၣ်အံၤန့ၣ် ဘၣ်ဃးလၢဒ်သိးပယီၤ ဒ်သိးလၢပယီၤအသုးမ့ၢ်ဂ့ၤ, ဒီးဝိၣ်ဒါ ဒ်သိးလၢပှၤမၤတၢ်ဖိလၢကၠိသရၣ်မ့ၢ်ဂ့ၤ, ဒီးလၢအဝဲန့ၣ် ပှၤမၤမ့ၣ်အူမ့ၢ်ဂ့ၤ, ပှၤမၤကျဲမ့ၢ်ဂ့ၤ, ကလုာ်ကလုာ်လီၤ. ဘၣ်ဃးလၢ အဝဲန့ၣ် အဘၣ်ထွဲဒီးပယီၤန့ၣ် လ့ၤတက့ၢ် တဘၣ်ဟးထီၣ်က့ၤလီၤဘၣ်, ဒီး တဘၣ်ဟးထီၣ်က့ၤလီၤဘၣ်, ဒီးတဘၣ်မၤတၢ်ဖံးတၢ်မၤ လၢပယီၤအသုးသ့ၣ်တဖၣ် အတၢ်မၤန့ၣ် တဘၣ်မၤဝဲဘၣ်, လ့ၤတက့ၢ်ဘၣ်န့ၣ်လီၤ. ဒီးသၢထံၣ်တထံၣ်အံၤန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် တၢ်ဂ့ၢ်တၢ်ကျိၤဒ်တၢ်ဂ့ၢ်လၢထးသ့ၣ်တဖၣ်အသိးန့ၣ်, ပှၤလၢအမ့ၢ်ဆိဖီဝဲတဂၤဂၤလၢ်လၢ်န့ၣ်, တၢ်ဂ့ၢ်တၢ်ကျိၤမ့ၢ်ကဲထီၣ် ဒ်သိးပကတဲတၢ်ဘၣ်ဒိဘၣ်ထံးမ့ၢ်ဂ့ၤ, တၢ်သံတၢ်ပှၢ်မ့ၢ်ဂ့ၤ, တၢ်ဒုးတၢ်ယၤမ့ၢ်ကဲထီၣ်န့ၣ် လ့ၤတက့ၢ် တၢ်တဟံးန့ၢ်မူဒါ, လ့ၤတက့ၢ်တၢ်တဟံးန့ၢ်မူဒါဘၣ်, ဒီးအဝဲန့ၣ် တၢ်တဟံးဝဲဒၣ်တၢ်ဘံၣ်တၢ်ဘၢဒီးတၢ်အုၣ်ကီၤတၢ်နီတမံၤဘၣ်. အဝဲန့ၣ်ကွဲးလီၤဒၣ်တနံၤညါန့ၣ်လီၤ. ဒီးပထံၣ်ဘၣ်လၢသုးက့သၢန့ၣ် ခီဖျိလၢတၢ်ဒုးတၢ်ယၤ ဆူၣ်ထီၣ်အဃိသတးန့ၣ် သဝီဖိဒ်သိးလၢအဝဲမူကီၢ်ဆၣ်မ့ၢ်ဂ့ၤ, ဆီထံးကီၢ်ဆၣ်မ့ၢ်ဂ့ၤန့ၣ် ပယီၤအသုးသ့ၣ်တဖၣ်န့ၣ် ပှၤခးအီၤဒီးအဝဲန့ၣ်ကဲအီၤတၢ်ကီတၢ်ခဲလၢအဂီၢ်, ဒီးအမၤတံာ်တာ်ဝဲဒၣ်ဒူဖိသဝီဖိ, ဒ်သိးအမၤပျံၤမၤဖုးလၢခးလီၤကဘီယူၤမ့ၢ်ဂ့ၤ, ဒီးခးဝဲဒၣ်ကျိဖးဒိၣ် ဒ်သိးလၢအိၣ်ဝဲဒၣ်လၢကညိကွ့မ့ၢ်ဂ့ၤ, လၢဝ့ၢ်ပူၤသ့ၣ်တဖၣ်န့ၣ် အဝဲခးကၠိဝဲဒၣ်ကျိဖးဒိၣ်, ဒီးကဲထီၣ်ဝဲဒၣ်တၢ်ဘၣ်ယိၣ်သးအုး, ဒီးကဲထီၣ်ဝဲဒၣ်တၢ်ကီတၢ်ခဲ လၢဒူဖိသဝီဖိအဂီၢ်န့ၣ်လီၤ. ဒူဖိသဝီဖိဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်ပှၤလၢအမၤမုာ်မၤဝဲၤ, အဃိသတးန့ၣ် ကဘၣ်ဟးထီၣ်က့ၤလီၤဒီးမ့ၢ်ဝဲဒၣ်တၢ်ကီတၢ်ခဲလၢအဂီၢ်, ဒီးကဘၣ်ထၢဖှိၣ်ဝၣ်ဖှိၣ်ကဘု, ဒီးမ့ၢ်ဝဲဒၣ်တၢ်ကီတၢ်ခဲလၢအဂီၢ် ဖးဒိၣ်ဖးဒိၣ်န့ၣ်လီၤ. ဒီးမ့ၢ်ကွၢ်ထံက့ၤလၢအဝဲန့ၣ် ပရဲလိာ်ကျိအမုၢ်ထီၣ်တဖၣ်န့ၣ် ပတဲလၢပယီၤအယါတယါ, ပယီၤအတၢ်ပၢတၢ်ပြးအ mechanism ဟးဂီၤကွံာ်ဝဲဒၣ်ခဲလၢာ်န့ၣ် ပတဲသ့လီၤ. တၢ်လီၢ်ဆၢန့ၣ် အဝဲ KNU ကညီဒီကလုာ်စၢဖှိၣ်ကရၢ ဂုာ်ကျဲးစၢးဝဲဒၣ်, ဒီးက့ၤဟံးန့ၢ်က့ၤဝဲဒၣ်တၢ်လီၢ်တၢ်ကျဲ ဒ်လၢ 1947, 1974 အသိးန့ၣ် အဝဲက့ၤဟံးကဒါက့ၤဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢတခါ လၢပအဲၣ်ဒိးဒုးသ့ၣ်ညါဝဲဒၣ်ပုၢ်ဝဲၢ်နီၢ်ကၠီ လၢအကွၢ်ဝဲဒၣ် တၢ်ဂ့ၢ်တၢ်ကျိၤ ဒီးတၢ်ကစီၣ်လၢယတဲလီၤသ့ၣ်တဖၣ်န့ၣ်လီၤ. အဝဲန့ၣ်တၢတခါ, ဒီးခံခါတခါန့ၣ် ဖဲအပူၤကွံာ်မဟါကီး တသီခံသီန့ၣ် KNDO သုးရ့ၣ်ဃိး လၢဒီးပာ်ဖှိၣ်လိာ်သးဒီး 203 လၢသုးခိၣ် အဲၣ်မြထူ တီခိၣ်ရိၣ်မဲဝဲန့ၣ် အဝဲလဲၤခးဝဲဒၣ်ပယီၤအိၣ်ဝဲဒၣ်တၢ်လီၢ်ဖဲ အိၣ်ဝဲဒၣ်ဖဲထံကပျၢၤန့ၣ် လဲၤခးဝဲဒၣ် drone န့ၣ် ပယီၤန့ၣ် တၢ်ဘၣ်ဒိဘၣ်ထံးအိၣ်ဝဲဒၣ်ယဲၢ်ဂၤ, ဒီးတၢ်ကစီၣ်န့ၣ်ဟးထီၣ်န့ၣ်လီၤ. တၢ်ကစီၣ်ဝဲန့ၣ် ဟးထီၣ်ဝဲဒၣ်လၢ ခေတ်သစ် Media အပူၤန့ၣ်လီၤ. ဒီးပကွၢ်က့ၤလၢသုးက့ဃုဒီတဘ့ၣ်ညါန့ၣ် အဝဲ ခဲအံၤန့ၣ် တၢ်ဒုးတၢ်ယၤဆူၣ်ဒိၣ်မး, တၢ်ဒုးတၢ်ယၤဆူၣ်ထီၣ်ဟုၣ်လီၤ. ဒီးပယီၤသုးစ့ၢ်ကီးန့ၣ် ပကတဲလၢဒ်သိးလၢကၠိၣ်ဒိ ကၠိၣ်ဒိတပၤမ့ၢ်ဂ့ၤ, လၢကီၢ်ကရ့ၣ်တပၤမ့ၢ်ဂ့ၤန့ၣ် အဝဲဆှၢအါထီၣ်အသုး, ဘၣ်ဆၣ်သနာ်က့န့ၣ် သုးကျိၤလၢကထိဝဲဆူတၢ်မဲာ်ညါဒိၣ်ဒိၣ်မုၢ်မုၢ်ဒုးထိဝဲတန့ၢ်ဘၣ်, ထိဝဲတန့ၢ်ဘၣ်. ဘၣ်ဆၣ်သနာ်က့ဒီး အဝဲဟူးဂဲၤဒၣ်ဖဲ အဟူးဂဲၤဝဲန့ၢ်အသ့လီၤ. ဒီးတၢ်ဘၣ်ဒိဘၣ်ထံးဒုးအိၣ်တပၤတကဲးတပၤတကဲး, နာ်က့န့ၣ် ပယီၤသုးဒုးသံ ဒီးမဟါကိၣ်န့ၣ် သံဒီးသုးရ့ၣ်ခိၣ်အမ့ၢ်တၢ်မနုၤအကန့ၣ် တဘျုးဂၤညါ လၢတၢ်ဒုးတၢ်ယၤအဃိသတးန့ၣ်န့ၣ်, ဘၣ်ဆၣ်ဒီးလီၤဆီဒၣ်တၢ်တခါလၢအဝဲန့ၣ် ဂုၢ်သီသုးကျိၤမ့ၢ်နီၤ Cobra စစ်ကြောင်း Cobra Color န့ၣ် အဝဲ ကဲဒၣ်တၢ်သးတမုာ်ဘၣ်မး. ဘၣ်မနုၤလဲၣ်န့ၣ် ဖဲ 28 သီအနံၤန့ၣ် အဝဲ အသုးဖိလၢကနၣ်လၢခးကျိဒိၣ်န့ၣ် တအိၣ်လၢၤဝဲဒၣ် တဂၤ ဒီးအသကိးခံဂၤန့ၣ်လီၤ. ဒီးပှၤလၢအသံဟီန့ၣ်မ့ၢ်ဝဲဒၣ်ကိးဆဲ, ယဲၢ်ဘီၣ်ကိးဆဲတဂၤ, ဒီးယဲၢ်ဘီၣ်ငါက့ၤတဂၤ, ဒီးယဲၢ်ဘီၣ်ယီၤဖးတဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် PDF လၢအမၤသကိးဝဲဒၣ်တၢ်ဒီး KNLA ဘူးဘူးတံၢ်တံၢ် မ့ၢ်ဒၣ်သုးခိၣ်ဒးဘီပှၤန့ၣ်လီၤ. အဝဲန့ၣ်တၢ်ကစီၣ်န့ၣ် ဟးထီၣ်ဝဲဒၣ်ဒ်န့ၣ်လီၤ. ဘၣ်ဆၣ်နာ်က့တၢ်ကစီၣ်ဆၢန့ၣ်ဟီဒီး အိၣ်ဒၣ်လၢပှၤကွဲးလီၤက့ၤဝဲဒၣ်လၢ Facebook အ page အပူၤလီၤ. အဒီမုၢ်ဒီသကိးအဲၣ်လိာ်အသးအဃိသတးဒီး အဝဲန့ၣ်န့ၣ် ကွဲးလီၤက့ၤဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ဂ့ၢ်တၢ်ကျိၤ ဒီးတၢ်ကစီၣ်ဖိတခါ လၢပအဲၣ်ဒိးတဲ ဒီးဒုးနၢ်ဟူဝဲဒၣ် ပပုၢ်ပဝဲၢ်လၢလီၢ်ယံၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်မ့ၢ်ဝဲဒၣ် တၢ်လၢအအိၣ်ဒီး ပကတဲအစီၣ် ဒီးတၢ်ကစီၣ်ဖးဒိၣ်စ့ၢ်ကီး ဟးထီၣ်ဝဲဒၣ်လီၤတံၢ်လီၤဆဲး, အဃိသတးဒီးပဒုးသ့ၣ်ညါဘၣ်သု, ဒီးသုမ့ၢ်အဲၣ်ဒိးသ့ၣ်ညါအါထီၣ်က့ၤဒီး အဝဲ သု ခီပညီန့ၣ် သုဃုဖးက့ၤဖဲန့ၣ် ပှၤလၢဖးပယီၤကျိာ်ဘၣ်န့ၣ် ဖးဖဲ ခေတ်သစ် Media န့ၣ် အိၣ်ဝဲဒၣ်ခဲလၢာ်န့ၣ်လီၤ. ဒီးဆူမဲာ်ညါတခါ မ့ၢ်ဝဲဒၣ် ယတဲလၢ 1027 operation တၢ်ဒုးယၤရဲၣ်ကျဲၤဝဲန့ၣ်န့ၣ် တၢ်ဒုးတၢ်ယၤန့ၣ် ဖဲမဟါတနံၤမ့ၢ်နီၤ နတနံၤညါဒုး တၢ်ဒုးဆူၣ်ဒံးလီၤ. အဝဲဖဲမဟါတနံၤန့ၣ် တၢ်ဒုးယၤရဲၣ်ကျဲၤလၢပှၤရဲၣ်ကျဲၤဝဲန့ၣ်န့ၣ် ခီပညီကတီၤသးဖးယံာ်ညါ မ့ၢ်တဲတၢ်ကတိၤလဲၣ်, ဒီးတၢ်ဒုးတၢ်ယၤလၢသၢသီကတီၢ်ပူၤန့ၣ် မၤန့ၢ်ဝဲဒၣ်ပယီၤ ခီပညီန့ၣ် မၤန့ၢ်ဝဲဒၣ်ပယီၤ စခါန့ၣ်ဒီး 67 ဖျၢၣ်မ့ၢ်နီၤ. တၢ်ဒုးတၢ်ယၤန့ၣ်လၢသၢသီကတီၢ်န့ၣ် မၤန့ၢ်ဝဲဒၣ်ပယီၤ အစခါန့ၣ် 67 ဖျၢၣ် ဒီးမၤထီၣ်တ့ၢ်စ့ၢ်ကီးတိၢ်ဖီသ့ၣ်တဖၣ် ဒီဒူၣ် ဒီးမၤ ပကတဲဒုၣ်ဒါန့ၣ် ပှၤဖီၣ်န့ၢ်အီၤခဲလၢာ်န့ၣ် ကအိၣ်ပှၤ 40 50 လံ ကွဲးလီၤဝဲဒၣ်န့ၣ် ပှၤဖီၣ်န့ၢ်အီၤခဲလၢာ်န့ၣ် 40 လံ, 40 ဘျဲၣ် 50 လံလံန့ၣ်လံ. နာ်က့မ့မ့ၢ်လၢအသံဃီဒုးဒၣ် ပှၤတယါတဘၣ်လီၤတံၢ်ဘၣ် နတၢ်တကွဲးအတၢ်ကစီၣ်လီၤတံၢ်လီၤဆဲးဘၣ်န့ၣ်လီၤ. အဝဲန့ၣ်တခါ ဒီးတကတီၢ်ဃီန့ၣ် ပထံၣ်ဘၣ်စ့ၢ်ကီးလၢအဝဲန့ၣ် အသုးရ့ၣ်အိၣ်ဝဲဒၣ်လၢ သိခိၣ်ငါမ့ၢ်တၢ်မနုၤတဘ့ၣ်လဲၣ်, ယတိၢ်န့ၢ်တဝီဘၣ်. အဝဲန့ၣ်န့ၣ် ပှၤမၤန့ၢ်အီၤခဲလၢာ်ခဲဆ့လီၤ. ဖီၣ်န့ၢ်ဝဲဒၣ်သုးရ့ၣ်ခိၣ်ဒိလီၤပၠးဒၣ်အဂီၤ, ဒီးသုးရ့ၣ်ခိၣ်ဒီးသံ, ဒီးပှၤန့ၣ်သံဝဲဒၣ်ခဲလၢာ်, ဒီးတၢ်ပီးတၢ်လီတၢ်စုကဝဲၤသ့ၣ်တဖၣ်န့ၣ် ပှၤမၤန့ၢ်အတၢ်ဂီၤမုၢ်ဂီၤပၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် သုးသိၣ်မှံၤထးခိၣ်ပာ်လၢ AA ဒီးအဝဲန့ၣ် PDF, AA ဒီး MNDAA ဒီး TNLA အဝဲသ့ၣ်တဖၣ်မၤဝဲဒၣ်တၢ်ဒုးယၤရဲၣ်ကျဲၤဝဲန့ၣ်ဖးဒိၣ်န့ၣ်လီၤ. ဒီးတကတီၢ်ဃီ ပထံၣ်ဘၣ်စ့ၢ်ကီးလၢ ဖဲမဟါန့ၣ် ယတဲလၢမၤဟးဂီၤဝဲဒၣ်ကါ သးယဲၢ်ကါခံခိၣ်, ဒီးဖဲမဟါတနံၤန့ၣ် မၤဟးဂီၤလီၤကထၢဝဲတခိၣ်, ဒီး ဖီၣ်န့ၢ်စ့ၢ်ကီးဒီးပယီၤအသုး, ဒီးအဝဲန့ၣ် ပကတဲလၢပယီၤအသုးန့ၣ် ပှၤဖီၣ်န့ၢ်အီၤ ဒီဒိၣ်လီၤမး, ဒီးတကးဒံးဘၣ်န့ၣ် အဝဲအသးယဲၢ်ကါန့ၣ် ဟးဂီၤဒီးမ့ၢ်ကါဖိလၢအဂုၤအဂၤဟီဒုးဒီဒီထၢလီၤမး, ဒွးက့ၤတဘၣ်လၢၤဘၣ်, မ့ၢ်လီၤလၢအမံၤဒိၣ်သးဒိၣ်ဆၢဒီးပှၤကွဲးဖျါလီၤဝဲဒၣ်လၢ အတၢ်ကစီၣ်အပူၤန့ၣ်လီၤ. ဒီးတၢ်ကစီၣ်အတၢ်ပိာ်ထွဲအီၤန့ၣ် တဂီၤညါအံၤန့ၣ် တၢ်ဒုးန့ၣ်ဆူၣ်လီၤဒ်သိးလါဆိမ့ၢ်ဂ့ၤ, လါဆိမ့ၢ်ဂ့ၤ, မုၢ်ဆဲးမ့ၢ်ဂ့ၤ, ဒီးလၢအဘူးကတၢၢ်ဒ်သိးပကတဲလၢလဲၤစၢ်ကပၤန့ၣ် ပယီၤန့ၣ်လီၤတံၢ် ဟးအိၣ်ပူၤပြဲးပူၤပြဲးယါန့ၣ်, နဖဲလၢအအိၣ်လၢလဲၤစၢ်ကပၤန့ၣ် သ့ၣ်ညါလၢပှၤမၤအဃိသတးန့ၣ် အဝဲ ခီပညီနုာ်လီၤခးဝဲဒၣ်ပယီၤ, နုာ်လီၤခးဝဲဒၣ် AA အတၢ်လီၢ်ဒ်သိး အနုာ်လီၤခးဝဲဒၣ်ဒ်သိးလဲၤစၢ်ကပူၤကပၤ, ခီလီၤတံၢ် ခးကၠိဒၣ်ကျိဖးဒိၣ်, ဒီးကဘီယူၤစ့ၢ်ကီးန့ၣ် လဲၤခးဝဲဒၣ်တၢ်, နာ်က့လၢကျိဖးဒိၣ်အကိလၢပယီၤလၢခးဝဲဒၣ် 120 ဆူလဲၤစၢ်မ့ၢ်ဂ့ၤ, AA အိၣ်တၢ်လီၢ်ဖဲလဲၤစၢ်မ့ၢ်ဂ့ၤန့ၣ် တဂီၤညါအံၤ ပှၤနုာ်လီၤထီၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးထီၣ်ဝဲန့ၢ်ဧါတန့ၢ်ဧါန့ၣ် တၢ်ကစီၣ်တဟးထီၣ်ဒံးဘၣ်, တၢ်တဲဝဲဒၣ်လၢအဝဲန့ၣ် စးထီၣ်ထီၣ်ဝဲဒၣ် စးထီၣ်မၤဝဲဒၣ်လံန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤ ဒီးအဝဲန့ၣ်တခါလၢပအဲၣ်ဒိးတဲန့ၣ်လီၤ. ဒီးတၢ်ကစီၣ်သ့ၣ်တဖၣ်န့ၣ်မ့ၢ်ဝဲဒၣ်ပကတဲလၢ ယံာ်ပၢ်စး ဒ်သိး popular မ့ၢ်နီၤ, အဝဲန့ၣ် နမ့ၢ်ကွၢ်လၢ VOA အပူၤမ့ၢ်ဂ့ၤ, BBC အပူၤမ့ၢ်ဂ့ၤ, RFA အပူၤမ့ၢ်ဂ့ၤ, DVB အပူၤမ့ၢ်ဂ့ၤ, ဒီး ခေတ်သစ် မ့ၢ်ဂ့ၤ, Mizzima မ့ၢ်ဂ့ၤ, ဒီး Myanmar Now မ့ၢ်ဂ့ၤ, တၢ်ကျါန့ၣ် အကဲတၢ်ဂ့ၢ်တၢ်ကျိၤလၢ ကဲဒၣ် breaking news အဃိသတးန့ၣ်န့ၣ် အဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဟးထီၣ်ဝဲဒၣ်ဒီဖုဒီဂီၢ် လၢဘၣ်ဃးတၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လီၤ. အဃိသတးန့ၣ်ဒီး ပခိးကွၢ်လၢ်ဆူမဲာ်ညါ နာ်က့န့ၣ် တၢ်လီၢ်တၢ်ကျဲ ဒ်သိးလၢကီၢ်သူလ့ၤဟီၣ်ကဝီၤနာ်က့ဒီး အိၣ်ဘှံးဘှံးလီၤ. ဘၣ်ဆၣ်သနာ်က့န့ၣ် ကဆဲးမၤတၢ်လီန့ၣ် အလါလၢ်အိၣ်, ဒီးမ့ၢ်ကမၤဖဲလဲၣ်တတီၤလၢပတသ့ၣ်ညါဘၣ်. တၢ်လၢသုးအတၢ်ဘံၣ်တၢ်ဘၢန့ၣ် ပတဲတဘၣ်ဘၣ်. အဝဲမၤတၢ်မ့ၢ်ဝံၤမးတဲဖျါဝဲလီၤ. တမ့ၢ်လၢအတဲဖျါဝံၤမးအမၤဝဲဘၣ်. တၢ်လၢသုးန့ၣ် ကဘၣ်အိၣ်ဒီးတၢ်ဘံၣ်တၢ်ဘၢစ့ၢ်ကီးန့ၣ်လီၤ. ဒီးတကတီၢ်ဃီလၢကရံၣ်နံၣ်စ့ၢ်ကီး ကရံၣ်နံၣ်စ့ၢ်ကီးန့ၣ် အဝဲ ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် အဝဲ တၢ်ဒုးတၢ်ယၤဆူၣ်လၢန့ၣ်လၢန့ၣ်ဒီး ကဘၣ်ဆှၢထီၣ်ဆှၢလီၤပှၤနာ်က့ခဲအံၤန့ၣ် ဒ်သိးလၢ အဝဲပာ်တ့ၢ်မ့ၢ်ဂ့ၤ မဲာ်ဆဲမ့ၢ်ဂ့ၤဒီး အဝဲအဲၣ်ဒိးဟဲဟံးက့ၤတၢ်လီၢ်တၢ်ကျဲလၢထံဆၢကီၢ်ဆၢအဃိသတးန့ၣ် ကျဲးစၢးဝဲလီၤ. နာ်အံၤန့ၣ်တန့ၢ်ဒံးဘၣ် ခဲနၤကါန့ၣ် အိၣ်ကတၢ်ထီဝဲဒၣ်ဖဲလွဲၢ်ကီၢ်န့ၣ် ကါသုးအကါန့ၣ် ခိၣ်လါကယၤမး နာ်က့တၢ်ဟးဂီၤဒီးဟးဂီၤဖးအါလံ. နာ်က့ဘၣ်ကိးမံကိးဂဲၤဝဲန့ၣ် ဆိကမိၣ်တၢ်ဖးယံာ်တၢ်တဟဲတဘျုးလါလံဒီး စးထီၣ်လၢလါမ့ၤ လါယူၤ ယူၤလဲၣ်န့ၣ် တုၤလၢခဲအံၤန့ၣ် ဟဲတိဝဲတဖျိဒံးဘၣ်. တိဝဲတဖျိဘၣ်အမဲာ်ညါန့ၣ် တၢ်ဆီၣ်သနံးစ့ၢ်ကီးန့ၣ် အိၣ်ဝဲဒၣ်ကလုာ်ကလုာ်မး နာ်က့လီၤဆီဒၣ်တၢ်လၢ ပှၤကညီလၢအဝဲန့ၣ် ကရံၣ်နံၣ်ဒုက္ခသည်လၢဟဲနုာ်လီၤယိၤကီၢ်သ့ၣ်တဖၣ်န့ၣ် အဝဲ လါခါမ့ၢ် မးမးနီၤ လါလၢကဟဲန့ၣ် အဝဲ 2 သီန့ၣ် တဲဝဲဒၣ်ပှၤကဘၣ်က့ၤဆှၢနုာ်ကီၢ်ဆူ အဝဲ 14 န့ၣ်လီၤ. ဘၣ်ဆၣ်ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်မ့ၢ်ဝဲဒၣ် တၢ်လီၤသးဘၣ်ဒိဒိၣ်မးလၢကမျၢၢ်သ့ၣ်တဖၣ် နက့ၤဒီးနတၢ်တအိၣ်ဒၣ်နီတမံၤယံၤဘၣ်. နဟံၣ်နဃီဒီးကဘီယူၤခးလီၤမုၢ်လီၤဃီ နက့ၤဒီးတၢ်အီၣ်တၢ်အီတအိၣ်ဘၣ်. အဃိသတးဒီးပအိၣ်လၢလီၢ်ယံၤမ့ၢ်ဂ့ၤ လီၢ်ဘိမ့ၢ်ဂ့ၤ ပသုတမ့ၢ်ပှၤကွၢ်တၢ်ထဲတခါဧိၤတဂ့ၤ, ပကကွၢ်တၢ်ဝးဝးဒီးကွၢ်ကၠိတၢ်ယံၤယံၤ ဒ်သိး အဝဲန့ၣ်ဆူမဲာ်ညါ ပပှၤကလုာ်အတၢ်လဲၤ အတၢ်ဂၢၢ်တၢ်ကျၢၤကအိၣ်ထဲလဲၣ် အတၢ်လဲၤကအိၣ်ထဲလဲၣ် အတၢ်မိၣ်န့ၢ်သးလီကတုၤထီၣ်ထီၣ်ဘးထဲလဲၣ်န့ၣ်မ့ၢ် ပကဘၣ်ကွၢ်တၢ်ဝးဝးန့ၣ်လီၤ. ဒီးလီၢ်ခံကတၢၢ်ဒီးဆၢဂ့ၤဆၢဝါပှၤကိးဂၤဒဲး မ်သုကအိၣ်ဒီးတၢ်မုာ်တၢ်ခုၣ် တၢ်အဲၣ်တၢ်ကွံ ကိးဂၤဒဲးန့ၣ်တက့ၢ်. ဒီးတကတီၢ်ဃီ သုပတၢ်ပာ်ဒ့ၣ်ပာ်ကမၣ်လိာ်ပသးသ့ၣ်တဖၣ် ကလီၤစှၤဂီၢ်န့ၣ် မ့ၢ်ပဝဲကိးဂၤဒဲးပမူပဒါ လၢပကအိၣ်ဒီးတၢ်အဲၣ်တၢ်ကွံ လၢပကအိၣ်ဒီးတၢ် သူၣ်မံသးမုာ် လၢပကအိၣ်ဒီးတၢ်လဲၤလိာ်သးလၢညါအဂီၢ် ပကလဲၤသကိးန့ၣ်မ့ၢ်ဒၣ်ပမူပဒါကိးဂၤဒဲးလီၤ. ကညီမိၢ်ဖိအတၢ်မိၣ်န့ၢ်သးလီ ကလၢထီၣ်ပှဲၤထီၣ်အဂီၢ်ဒုးမ့ၢ်ဒၣ်ပမူပဒါကိးဂၤဒဲးန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်လၢယအဲၣ်ဒိးတဲ ဒီးတၢ်လၢယအဲၣ်ဒိးဒုးသ့ၣ်ညါလၢတနံၤညါန့ၣ်လီၤ. မ်သုကအိၣ်ဆူၣ်အိၣ်ချ့ကိးဂၤဒဲးန့ၣ်တက့ၢ်.